လၢဂ့ၤဂီၤလၢဂ့ၤ နံၤလၢဂ့ၤကိးဂၤဒဲး ဒီပုၢ်ဝဲၢ်နီၤ, ဟဲမၤကဒီး live တစဲးဖိလၢဟဲတဲဘၣ်န့ၣ်လီၤကဒီးသးတၢ်ကစီၣ် အတၢ်ပိာ်ထွဲလၢ မ့ၢ်ဝဲဒၣ် ဒ်လဲၣ် တဲမိတဲမိနီၤ, ပှၤလၢဘၣ်သးကနၣ်တဲမိတၢ်ဂ့ၢ်ပိာ်ထွဲတရၢန့ၣ် အဝဲဒၣ် ဟဲတဲဘၣ်န့ၣ်လီၤသးဒီပုၢ်ဝဲၢ်ယ တဲမိအတၢ်ဂ့ၢ်န့ၣ် ဟဲက့ၤကတြီထီၣ်ကတြီထီၣ်ကဒါက့ၤအဃိန့ၣ် ယဟဲက့ၤတဲနီၤ, အဝဲကဲတၢ် update သးအိၣ် အိၣ်ထီၣ်ဝဲအဃိန့ၣ် ယဟဲက့ၤ share မ့ၢ်နီၤ. ဒီးယတဲလီၤ အဝဲဒၣ် တဲမိန့ၣ် အဝဲတၢ်ဂ့ၢ်မ့ၢ်တဟဲက့ၤ update သးဘၣ်န့ၣ် ယတတဲဘၣ်နီၤ, တၢ်လီၤတိၢ်တၢ်လီၤဆီမ့ၢ်တအိၣ်ဘၣ်န့ၣ် ယတတဲဘၣ်, ခီဖျိသးလၢတၢ်လီၤဆီန့ၣ် အိၣ်ထီၣ်ကိးမုၢ်နံၤလီၤ. အဃိသတးန့ၣ် ပဘၣ်တဲဘၣ်န့ၣ်လီၤသးနီၤ, ဟဲက့ၤကတြီကတြီဒီးအသီတဘျီန့ၣ်လီၤ, တဲမိအတၢ်ဂ့ၢ်န့ၣ်နီၤ. အဃိသတးန့ၣ် ဒီပုၢ်ဝဲၢ် တဲလဲၤတဲက့ၤန့ၣ် ပဘၣ်ယိၣ်လၢတဲမိဂၤန့ၣ် အဝဲဒၣ် die free နီၤ, ကသံဝဲဒၣ်ကလီကလီလီၤ, မၤလဲၤမၤက့ၤအတၢ်မၤတရၢအံၤနီၤ, ပှၤမၤတၢ်ဂ့ၢ်တၢ်ကျိၤတရၢ မၤလဲၤမၤက့ၤလၢတဲမိန့ၣ် တၢ်ကမၣ်ကက့ၤလီၤအိၣ်လၢတဲမိတဂၤန့ၣ် အလိၤကၢ်လီၤဒီး အကသံခီလီၤလီၤလီၤ, ပှၤတၢ်ကမၣ်တအိၣ်လၢၤနီတဂၤဘၣ်နီၤ. အဃိသတးန့ၣ် အဝဲသ့ၣ်မၤဝဲဒၣ်ဒ်လဲၣ်န့ၣ် ပက share ဘၣ်န့ၣ်လီၤသး တစဲးတမှဲၤလၢအဝဲ အတၢ်ဂ့ၢ်တၢ်ပိာ်ထွဲနီၤ, တၢ်ဂီၤမူတအိၣ်ဘၣ်, တၢ်အကဲယကနၣ်ဝဲဒၣ် တၢ်ကစီၣ်တဘျုးခါလၢယဟဲ share န့ၣ်လီၤသးလီၤဒီး ပှၤတဂၤတဂၤတၢ်ဖံးထံနီၤဖး ဘၣ်ဃးတၢ်ဃုဝဲဒၣ်တၢ်အုၣ်ကီၤသးနီၤ, တၢ်ဂ့ၢ်ခံဂၤန့ၣ် အကဲဘၣ်ဃးက့ၤလၢတၢ်အုၣ်ကီၤသးလီၤနီၤ, ဘျီဒုဒီး အဝဲဒၣ်ပှၤမၤကမၣ်တၢ်ဖိတရၢန့ၣ် အတၢ်ဟူးတၢ်ဂဲၤသ့ၣ်နီၤ, အဃိဒီး original link လၢယကွၢ်ဒီးယ share ဒီးခါခံခါဖဲတၢ်ဂီၤမူ YouTube အဖီလာ်န့ၣ် တၢ်ဂီၤမူဝဲဒီး ယတန့ၢ် share ဘၣ်န့ၣ်လီၤသးဘၣ်န့ၣ်လီၤ, ယဝၤအလီၤဆီတအိၣ်ဘၣ်အဃိန့ၣ် ပကတဲန့ၣ်လီၤသးလၢတၢ်ဂ့ၢ်တၢ်ကျိၤန့ၣ်လီၤ. နဟဲဝဲန့ၣ် 35 ဂၤလံနီၤ, ဒုးနဲၣ်သုလၢတၢ်ဂီၤမူလၢယမၤထီၣ်ဝဲဒၣ် theme လၢ တၢ်ဂီၤမူမ့ၢ်ဘၣ် sorry အကဲတၢ်ဂီၤလၢယမၤထီၣ်ဝဲဒၣ် theme လၢယ ပာ်လီၤမ့ၢ်နီၤ, တၢ်ဂ့ၢ်ခိၣ်တီန့ၣ် အိၣ်ဝဲဒၣ်ဖဲအံၤ ဒ်သိးသုထံၣ်ဘၣ်အံၤလီၤနီၤ. အဃိန့ၣ် ကဘၣ်ထွဲဘၣ်ဃးဒီးပှၤခံဂၤသၢဂၤလွံၢ်ဂၤယဲၢ်ဂၤအိၣ်ဖဲ တၢ်ကိးပူၤတရၢအံၤနီၤ, အတဲတၢ်မနုၤအမၤတၢ်မနုၤန့ၣ်လီၤ. သုကွၢ်ဖျါနီၤ. နီၣ်ဂံၢ်တၢန့ၣ်နီၤ ပကလဲၤဝဲဒၣ်လၢ နီၣ်ဂံၢ်တၢမး ပကတဲဆိဝဲဒၣ်လၢအဝဲဒၣ် ဖါတံၢ်အဆရံယၣ်နီၤ, ဖါတံၢ်ခိၣ်လ့ၤလ့ၤဒီမ့ၢ်ကးဂၤန့ၣ်နီၤ, ပထံၣ်ဝဲဒၣ် သုကထံၣ်ဘၣ်ဝဲဒၣ်တၢ်ဂီၤပူၤန့ၣ် ပှၤဟဲဖျါထီၣ်ဝဲဒၣ်အသီ အအါထီၣ်အသီတဂၤလၢ သုထံၣ်ညီနုၢ်ဒီးအိၣ်ဒီဒူၣ် သုတထံၣ်ဘၣ်ဝဲဒၣ်န့ၣ် ကဲဝဲဒၣ်လၢ နကထံၣ်ဝဲဒၣ်အခိၣ်လ့ၤလ့ၤအိၣ်ဒီးအသီတဂၤ အနၢ်ဟဲထီၣ်ကၠူကၠူတခါန့ၣ်မ့ၢ်နီၤ, အကၤဝဲဒၣ်ဒီး uniform တခါန့ၣ် တၢ်န့ၣ်ဒီးကဲဝဲဒၣ်လၢအဝဲဒၣ် ပလံၤ တၢ်ဆါဟံၣ်အခိၣ်မ့ၢ် တဲလီၤတၢ်နီၤ, ဘၣ်ဃးဒီးတၢ်ဂီၤမူလၢဖါတံၢ်အဆရံယၣ်ပျဲလီၤဝဲမဟါ တၢ်လဲၤဟံးန့ၢ်ဝဲဒၣ် တဲဝဲဒၣ်လၢတၢ်အီၣ်ဟုၣ်ဝဲဒၣ်တဲမိအကၠိၣ်ဘျီဒီး တၢ်လဲၤမၤဝဲဒၣ်ဒီးပာ်ကၤ ဒ်သိးလၢဂုာ်ကျဲးစၢးမၤဝဲဒၣ်တၢ်ပူၤလီၢ်န့ၣ် ကဒ်သိး ကဲဝဲဒၣ်ဒီးပာ်ဘၣ်ဝဲဒၣ်ပာ်ကၤအုးတၢ်တခါန့ၣ်နီၤ. တနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ ခီပညီ မ့ၢ်နီၤ တၢ်ဂီၤမူတခါန့ၣ် အနီၢ်ကီၢ်လီၤနီၤ, တမ့ၢ်လၢပှၤတ့ထီၣ်ဝဲဘၣ်, ဒ်သိးလၢမဟါန့ၣ်မ့ၢ်ဧါ ဒီပုၢ်ဝဲၢ် မဟါန့ၣ်နီၤ, အဝဲတဲမိအမိၢ်မ့ၢ်ဂ့ၤ တဲမိအမိၢ်ပီၢ်ရီတဂၤန့ၣ်မ့ၢ်ဂ့ၤန့ၣ်မ့ၢ် တဲဝဲဒၣ် တဲဝဲဒၣ်တၢ်ဂီၤတရၢန့ၣ် တဲဝဲဒၣ်မ့ၢ်အနီၢ်ကီၢ်ကတနီၢ်ကီၢ်ဧါ တဲဝဲဒၣ် ခီပညီမ့ၢ်ဖါတံၢ်အဆရံယၣ်န့ၣ် တ့ထီၣ်ဝဲဟီ ကဲတ့ထီၣ်ဝဲတၢ်တူၢ်ဘၣ် တၢ် edit မ့ၢ်န့ၣ် edit သ့မ့ၢ်လီၤနီၤ, ခဲခဲအံၤန့ၣ် program အိၣ်အဃိသတးန့ၣ် computer ခံး ဘျီန့ၣ်တဲမိအမိၢ်န့ၣ်ဝဲဒၣ်သးဘိမ့ၢ်နီၤ သးဘျဲလံဒီး အဆရံယၣ်တဂၤအံၤတဲဝဲဒၣ် အတၢ်ဟဲမၤထီၣ်ဒီးတၢ်ဂီၤမူတရၢန့ၣ် တဲဝဲဒၣ် သးကွၢ်ဝဲဒၣ်အခီၣ်ဒ့တခါန့ၣ်န့ၣ် သးကွၢ်ဒ်တလီၤဂာ်တဲမိအခီၣ်ဒ့ဘၣ်နီၤ, အမိၢ်တဲဝဲဒၣ် အမုၢ်ဂၤဂၤန့ၣ် တဲဝဲဒၣ် တလီၤဂာ်သးဖိမုၣ်အခီၣ်ဒ့ဘၣ်နီၤ, ခီၣ်ဒ့တခါန့ၣ် လီၤဂာ်လၢပိာ်ခွါခီၣ်ဒ့အီၤနီၤ, တအၢၣ်လီၤဝဲဘၣ်တဲဝဲဒၣ် တမ့ၢ်သးဖိမုၣ်ခီၣ်ဒ့ဘၣ်နီၤ, မၤလဲၤမၤက့ၤတနံၤ အတဲဝဲလၢမဟါမ့ၢ်နီၤ, အဃိန့ၣ် မၤလဲၤမၤက့ၤတနံၤညါအံၤနီၤ သုကထံၣ်ဝဲဒၣ်အဝဲဒၣ် တၢ်ခိၣ်လ့ၤလ့ၤအသီတဂၤလၢအညါဘီၣ်လီၤတဂၤ တဒီမ့ၢ်ကးဘၣ်တဂၤအံၤနီၤ, ကဲဝဲဒၣ် ဒ်သိးပတဲန့ၣ် အကဲပၢၤကီၢ်တၢ်ဆါဟံၣ်လၢ အခိၣ်န့ၣ် ဖျၢၣ်ဃီလၢအမၤကွၢ်ဝဲဒၣ် တဲမိအကၠိၣ်န့ၣ်မ့ၢ်နီၤ, တၢ်တဖျၢၣ်န့ၣ်န့ၣ် တၢတဖျၢၣ်န့ၣ် အဝဲဒၣ်တဲလီၤဝဲဒၣ်မ့ၢ်တၢ်ဂီၤမူတခါန့ၣ် နီၢ်ကီၢ်န့ၣ်လီၤနီၤ, video clip တခါလၢဖါတံၢ်အဆရံယၣ်ပျဲလီၤဝဲဒၣ်တၢ်မၤကွၢ်ဝဲဒၣ်တဲမိအကၠိၣ်ဒီးပာ်ကၤတခါန့ၣ်န့ၣ်နီၤ ကဲထီၣ်အသးဖဲလါအ့ဖြ့ၣ် 3 သီနံၤန့ၣ်လီၤနီၤ, တၢ်မၤအီၤန့ၣ်ဒီးတၢ်မၤအီၤဖဲန့ၣ်လီၤနီၤ, ဖဲအဝဲဒၣ် ပလံၤတၢ်ဆါဟံၣ်မ့ၢ်နီၤ, နံၣ်တဝ့ၣ်န့ၣ် โรงพยาบาลนิติเวช တဖျၢၣ်ဃီလၢပလံၤတၢ်ဆါဟံၣ်တဖျၢၣ်န့ၣ်လီၤနီၤ, ပၢၤကီၢ်တၢ်ဆါဟံၣ်ဖးဒိၣ်တဖျၢၣ်န့ၣ်, ဒီးတၢ်မၤအီၤန့ၣ် တၢ်လၢပှၤမၤဝဲဒၣ်တၢ်ကွဲးကါတၢ်လီၢ်လၢပှၤစံးကွၢ်ဒၣ်ပှၤသံကၠိၣ်န့ၣ် အိၣ်ဝဲဒၣ်သၢကဆူးမ့ၢ်နီၤ, အဃိန့ၣ် အဝဲကဆူးန့ၣ် အ busy အဃိန့ၣ် အမၤဝဲဒၣ်လၢ ခီပညီအဆံးတကဆူး ဒီးတၢ်မၤအီၤန့ၣ် တၢ်ကးပ့ၤတံၢ်ဝဲဒၣ်တရၢ တၢ်မၤဝဲဒၣ်တၢ်လီၢ်လၢအ safe လီၤနီၤ, ပှၤမၤတၢ်န့ၣ်နီၤ မ့ၢ်ဝဲဒၣ်ပှၤမၤတၢ်ဖိနီၤ, နီၣ်ဂံၢ်တၢတဂၤန့ၣ် ပှၤလၢ အဝဲဒၣ်ကသံၣ်သရၣ်လၢအဟံးမၤကွၢ်ဝဲဒၣ် မူဒါလိၤလိၤဒီးတဲမိအ case နီၤ, အတၢ်မူတၢ်ရၢ်တခါအံၤ တဂၤ ဒီးအပျဲၢ်တဂၤခံဂၤ ဒီးပှၤဒိတၢ်ဂီၤမူတဂၤ ဒ်သိးလၢကဟံးပာ်ဃာ်တၢ်အုၣ်ကီၤသးအဂီၢ်န့ၣ်လီၤ. အဃိန့ၣ် တၢ်ဂီၤမူတခါန့ၣ် မ့ၢ်တၢ်နီၢ်ကီၢ်လီၤနီၤ, တမ့ၢ်ဝဲဒၣ်ဖါတံၢ်အဆရံယၣ် တ့ထီၣ်ဝဲဘၣ်နီၤ, အဃိတၢ်ဂီၤမူတၢ်နီၢ်ကီၢ်လၢအအၢၣ်လီၤဝဲဒၣ် ဒီးအါန့ၢ်န့ၣ်နီၤ ဖါတံၢ်အဆရံယၣ်န့ၣ် လဲၤဒိးန့ၢ်ဘၣ်ဝဲဒၣ် တၢ်ဂီၤမူအကဒါတခါအံၤန့ၣ်ဒ်လဲၣ်န့ၣ်နီၤ. အဃိသတးန့ၣ် တၢ်ဆိကမိၣ်အိၣ်ထီၣ်ဝဲဒၣ်လၢပှၤ ယကဖးဝဲဒၣ် comment လၢအကတၢၢ်နီၤ, ဒီပုၢ်ဝဲၢ် တကတၢၢ်ဘၣ်န့ၣ် ယကဖး ယကတဲဒၣ်အစ့ၢ်ထီၣ်လံနီၤ. ခီပညီ ခိၣ်အဆံရံယါန့ၣ်နီၤ လဲၤမၤန့ၢ်ဝဲဒၣ်တၢ်ဂီၤမူအဒါဖဲလဲၣ် ပှၤဆိကမိၣ်ကမၣ်ဒီးဝဲဒၣ်လၢ အဝဲဒၣ်ပှၤမၤတၢ်ဖိလၢတၢ်ဆါဟံၣ်ပူၤတဘျီန့ၣ် ဆါအီၣ်ဟုၣ်ဝဲဟါ မ့ၢ်ပှၤလီၢ်ကီက့ ပှၤမၤအီၣ်ဟုၣ်ဝဲဟါ ပှၤတ့ထီၣ်အတူဧါ ပှၤရှဲန့ၢ်လီၤသး ပတသ့ၣ်ညါဘၣ်နီၤ ဖဲန့ၣ် တုၤဒၣ်လဲာ်ခဲကနံၣ်န့ၣ် ပတသ့ၣ်ညါဘၣ် ဘၣ်ဆၣ်သနာ်က့န့ၣ် တၢ်ဆါဟံၣ်နီၤ ဒ်သိးယတဲန့ၣ်နီၤ အဝဲဒၣ်အခိၣ်ဂၤန့ၣ်န့ၣ် တဲဝဲဒၣ် ပဝဲဒၣ်ပဒိၣ်ပှၤမၤတၢ်ဖိသ့ၣ်တဖၣ်န့ၣ်ဒုး ပတဟ့ၣ်လီၤဝဲဒၣ် တၢ်ဂီၤမူတခါအံၤလၢပှၤနီတဂၤဘၣ် ဒီးတၢ်ဂီၤမူတခါအံၤန့ၣ် ဖါတံၢ်အံၤန့ၣ် လဲၤန့ၢ်ဝဲလၢကျဲဒ်လဲၣ်န့ၣ် ပတသ့ၣ်ညါဘၣ်ဝဲဒၣ်န့ၣ်လီၤ. အဃိန့ၣ် ကဲထီၣ်ဒီးတၢ်ဆိကမိၣ်တခါလံနီၤ အဃိန့ၣ် တၢ်ဖံးတၢ်မၤသ့ၣ်တဖၣ်န့ၣ် တလီၤတံၢ်လီၤဆဲးနီတပူၤဘၣ်နီၤ ဘၣ်ဃးဒီးတဲမီအကၠိၣ်န့ၣ်နီၤ ဒီးဘၣ်ဃးလၢတၢ်ကွဲးဝဲဒၣ်တဲမီအကၠိၣ်န့ၣ် အဝဲဒၣ်ဒ်အံၤ ဒီပုၢ်ဝဲၢ် ခူမီၤဖီထံးနီၤ ခူမီၤဖီထံးလၢပသ့ၣ်ညါလီၤနီၤ Doctor မုၢ်ဂၤန့ၣ် Doctor မုၢ်ဂၤလၢအပူၤကွံာ်အကဲဝဲဒၣ် ဒိဖါယဘၣ်နံၣ်တုၤဝ့ၢ်အခိၣ်က့မ့ၢ်နီၤ မ့မ့ၢ်ကၠိန့ၣ် ပှၤတဲဒၣ်ကၠိခိၣ် ကၠိခိၣ်ယဲန့ၣ် မ့မ့ၢ်တၢ်ဆါဟံၣ်တၢ်ဆါဟံၣ်အခိၣ်ယဲန့ၣ် လၢအပူၤကွံာ်မ့ၢ်တမ့ၢ်ကဲကဲဘၣ် တဲဝဲဒၣ်ဒ်အံၤ တၢ်လၢပှၤကၠိၣ်ပှၤသံန့ၣ် ပှၤကွဲးဝဲတဘျီဝံၤ ပှၤထုးထီၣ်လံာ်ထုးထီၣ်လဲၢ် ပှၤ confirm ဝဲဒၣ် တၢ်ဂ့ၢ်တၢ်ကျိၤမ့ၢ်ဝံၤလီၤန့ၣ် ပှၤတကွဲးဝဲခံဘျီဘၣ်နီၤ မ့မ့ၢ်လၢအဲၣ်ဒိးဆဲးကွၢ်အံၤမနုၤမနုၤလၢဆဲးကွၢ်သ့နီၤ ပှၤမ့ၢ်သးမၤဝဲဒၣ်အသီတဘျီန့ၣ် မၤသ့ဧါနီၤ ပှၤသံကွၢ်ဝဲဒၣ်တဲဝဲဒၣ် မၤသ့ ဘၣ်ဆၣ်သနာ်က့န့ၣ် နမ့ၢ်မၤအီၤန့ၣ် နကဘၣ်ဒုးသ့ၣ်ညါဝဲဒၣ် နကဘၣ်ဃ့န့ၢ်တၢ်ခွဲးတၢ်ယာ်လၢ အဝဲဒၣ်ပှၤကၠိၣ်တဂၤန့ၣ် အတၢ် အနီၢ်ကစၢ်ဒ်နဃ့တသ့လၢၤဘၣ်မ့ၢ်နီၤ အသံလံ လၢပှၤဘၣ်ထွဲဘၣ်ဃး ပတဲဒၣ်မိၢ်မ့ၢ်ဂ့ၤ ကၠီမ့ၢ်ဂ့ၤ family တဂၤဂၤအိၣ်မ့ၢ်ဟ့ၣ်နၤတၢ်ခွဲးတၢ်ယာ်မး နမၤသ့န့ၣ်လီၤ နအိၣ်န့ၣ်လဲၤမၤယဲန့ၣ်တသ့ဘၣ်နီၤ တဲဝဲဒၣ်ဒ်န့ၣ် ဒီးအဝဲဒၣ်ကမကါနီၤ ပှၤစံၣ်ညီၣ်ကွီၢ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် နာ်က့န့ၣ် တသ့ၣ်ညါထွဲစ့ၢ်ကီးဝဲဘၣ်န့ၣ်လီၤ. တဲဝဲဒၣ်ဒ်န့ၣ်အဖီခိၣ်န့ၣ် ပၢၤကီၢ်န့ၣ် တၢ်ကတိၤဟဲက့ၤထီၣ်ကဒါက့ၤဝဲဒၣ်ဒ်လဲၣ်နီၤ ပၢၤကီၢ်န့ၣ်တဲဝဲဒၣ်ဒ်အံၤနီၤ ခီပညီပၢၤကီၢ်န့ၣ် အိၣ်ဒီးအတၢ်စိတၢ်ကမီၤ အိၣ်ဒီးအမူအဒါနီၤ လၢအမၤဝဲဒၣ် case တခါအံၤအဖီခိၣ်န့ၣ်နီၤ နမ့ၢ်အဲၣ်ဒိးဝဲဒၣ်လၢခီပညီတဲမိအကၠိၣ်န့ၣ် မ့ၢ်ဝဲဒၣ်တၢ်အုၣ်ကီၤသး အက့အခီတခါနီၤ ပာ်ကၤနာ်က့န့ၣ် ခီကျါမ့ၢ်တဲဝဲဒၣ် တၢ်အုၣ်ကီၤသး အတၢ်ဖိတၢ်လံၤတခါ အက့အခီတခါအဃိသတးန့ၣ်နီၤ နမ့ၢ်ဘၣ်သးမၤကွၢ်န့ၣ် ခီပညီတၢ်ကလုၢ်ပဒိၣ် သုးခိၣ် ကီၢ်ခိၣ် sorry ပၢၤကီၢ်ခိၣ်မ့ၢ်ပှၤလၢအဘၣ်မူဘၣ်ဒါဟံး case တခါန့ၣ်နီၤ မ့ၢ်တဲလီၤဝဲဒၣ်လၢမၤန့ၣ် မၤသ့န့ၣ်လီၤ. အဝဲတဲကဒီးဝဲကဲကဲန့ၣ်ကဒီးနီၤ ဟံးလၢအါနၤတခီပၤဒီး မ့ၢ်ကွၢ်လၢတၢ်သိၣ်တၢ်သီဒ်န့ၣ်နီၤ အဝဲသ့ၣ်ပၢၤကီၢ်တၢ်သိၣ်တၢ်သီတဲဝဲဒၣ်ဒ်န့ၣ်ကဒီးနီၤ ပမၤတၢ်ခဲလၢာ်န့ၣ် ပလဲၤအီၤလၢတၢ်သိၣ်တၢ်သီအပတီၢ်အကျဲအကျဲလီၤ တမ့ၢ်ဝဲဒၣ်ပအီၣ်ဟုၣ်ဝဲဒၣ် တဲမိအကၠိၣ်ဒ်သိးလၢပှၤတဲအၢတဲသီပှၤန့ၣ်ဘၣ်နီၤ အဃိသတးန့ၣ် ကနၣ်လၢခူမီၤဖီထံၣ်တၢ်သိၣ်တၢ်သီ အဝဲဒၣ် under the law နီၤ ဖီလာ်န့ၣ် တဲဝဲဒၣ်ဒ်န့ၣ် တၢ်အိၣ်သးဒ်န့ၣ်နီၤ မၤလဲၤမၤက့ၤဒီးပၢၤကီၢ်န့ၣ် က့ၤတဲကဒါဝဲဒၣ်ဒ်န့ၣ်နီၤ ပမၤတၢ်လၢတၢ်သိၣ်တၢ်သီအခါဖးလၢ်ဖီခိၣ်လီၤ. ဒီးတၢ်ဂီၤမူတခါန့ၣ် ဟဲဖျိးလီၤလၢကျဲဖဲလဲၣ်န့ၣ် ပတသ့ၣ်ညါဘၣ်နီၤ ပတရှဲန့ၢ်ဝဲဒၣ်ပှၤနီတဂၤဘၣ်နီၤ ဒီးဖဲန့ၣ်အန့ၣ်နီၤ တနံၤညါအံၤက့ၤပၢၢ်ထီၣ်ကဒီးလၢ ထန ကံၣ်စနါန့ၣ်နီၤ တဲမိအမိၢ် မုၢ်ဂၤတဂၤန့ၣ် ပီၢ်ရီလၢလီၢ်လံၤတဂၤန့ၣ် ဆၢကတီၢ်ဖဲလါအ့ဖြ့ၣ်အထီၣ်ဖဲဖဲန့ၣ်န့ၣ် မ့ၢ်ဝဲဒၣ်ပီၢ်ရီတမ့ၢ်လၢဒ့ဆါခဲဂၤဘၣ်နီၤ လၢအပူၤကွံာ်အလီၢ်လံၤတဂၤန့ၣ်နီၤ မၤတၢ်အဖၢမုၢ်န့ၣ် အဝဲတဲစ့ၢ်ကီးဝဲဒၣ်လၢ ဘၣ်ဃးဒီးတၢ်မၤကွၢ်တၢ်လဲၤဟံးထီၣ်ဝဲဒၣ်တဲမိအကၠိၣ် လၢတယံာ်ကဲဒၢးပတၢ်ဟဲထိၣ်ကွၢ်လဲၤကွၢ်ဒံးအဖီခိၣ်န့ၣ်န့ၣ် သးတသ့ၣ်ညါထွဲတၢ်နီတမံၤဘၣ်နီၤ သးကဲထီၣ်ပီၢ်ရီအခီၣ်ထံးခါနာ်က့န့ၣ် တၢ်ဂ့ၢ်တၢ်ကျိၤနီၤ ပှၤသးတထံၣ်ဘၣ်တၢ်ပူၤလီၢ်အိၣ်ပှဲၤဆူအကဲၣ်အိၣ်ပူၤန့ၣ် သးတထံၣ်ဘၣ်နီၢ်ဆါဝဲဒၣ်လၢ အမ့ၢ်အကစၢ်ဖံဖၢနီတမံၤဘၣ်နီၤ နၢ်ဟူလီၤဒ်န့ၣ်လီၤနီၤ ပှၤကၠိၣ်နာ်က့န့ၣ် လဲၤကွၢ်ကွၢ်ဘၣ်ဒ်န့ၣ်စ့ၢ်ကီးလီၤနီၤ တသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဘၣ်ဒီး တၢ်လဲၤထုးထီၣ်ဝဲဒၣ်ပှၤကၠိၣ်အခါနာ်က့န့ၣ် သးတသ့ၣ်ညါထွဲစ့ၢ်ကီးဘၣ်နီၤ မ့ၢ်အမၤဝဲဆံးအမၤဆံးမီၢ်န့ၣ် သးတသ့ၣ်ညါထွဲဘၣ်နီၤ အမိၢ်နာ်က့တသ့ၣ်ညါဘၣ်နီၤ ဖဲန့ၣ်ဆၢကတီၢ်တမ့ၢ်ဒ့ဆါကၠိဘၣ် ပီၢ်ရီန့ၣ်လၢအဝဲကံၣ်စနါကၠိ ဝဲန့ၣ် အမိၢ်တသ့ၣ်ညါတၢ်နီတမံၤဘၣ် ဒီးအဝဲဒၣ်အပီၢ်ရီတသ့ၣ်ညါတၢ်နီတမံၤဘၣ် အဃိန့ၣ် ဟဲဖျါထီၣ်က့ၤလၢခဲခဲအံၤန့ၣ် အဃိသတးန့ၣ် လၢအဝဲအမိၢ်န့ၣ် တယာ်တၢ်တဘၣ်ဘၣ် အဝဲဒၣ်အပီၢ်ရီလီၢ်လံၤန့ၣ် တယာ်တၢ်တဘၣ်ဘၣ်နီၤ မ့ၢ်ဒ့ဆါဒ်လဲၣ်ဒီးနီၤ ဒ့ဆါန့ၣ် ဒ်သိးယတဲလီၤ တမၤတၢ်နီတမံၤဘၣ်နီၤ အတၢ်ကိာ်ပူၤဆူန့ၣ် တဲဒၣ်ပဲပဲပဲကိးမုၢ်နံၤလီၤ လၢအပီၢ်ရီခဲခဲတဂၤအံၤန့ၣ်ဒီး ဘၣ်လိာ်သးဒီးဖါတံၢ်ခိၣ်လၢဂၤန့ၣ် တဲအီၤလၢအတၢ်လဲၤ အလဲၤလူၢ်န့ၢ်ဝဲဒၣ်ပှၤ case မ့ၢ်နီၤ အနီၢ်ကီၢ်ဒီးကံၣ်စနါမၤဝဲမ့ၢ်အခီၣ်ထံးန့ၣ် မ့ၢ်အလဲၤအူဝဲဒၣ်မုၢ်ဂၤန့ၣ် အနၢ်တလီၤသ့ၣ် လဲၤမၤလဲၤမၤက့ၤမုၢ်ဂၤန့ၣ် ငါက့ၤလၢအီၤန့ၣ်ဧါ အဃိသတးန့ၣ်နီၤ ပှၤလဲၤတဲန့ၣ် အဝဲလဲၤဆူကဒီးပှၤကညီဒီးခဲခဲန့ၣ်နီၤ လဲၤဆူဝဲဒၣ်ဖါတံၢ်ခိၣ်လၢလံၤဂၤန့ၣ်လီၤ အဝဲဒၣ်မၢဝဲဒၣ်ပှၤခၢၣ်စးတဂၤလဲၤဆူဝဲဒၣ်ဖါတံၢ်ခိၣ်လၢလၢတၢ်တဲအီၤဒ်န့ၣ်န့ၣ်လီၤ. အဃိသတးန့ၣ် အလဲၤက့ၤနီၤ မ့မ့ၢ်လၢတဲမိၢ်အမိၢ်တဂၤန့ၣ်နီၤ တဲဝဲဒၣ်ဒ်အံၤနီၤ မၤဒီးဖါတံၢ်ကံၣ်စနါတဂၤန့ၣ် ဒီယုၢ်လီၤမ့ၢ်တဲဝဲဒၣ် ကွၢ်လၢကတဲကွၢ်လၢကမၤမ့ၢ်သးဝဲန့ၣ် သးသးမံတၢ်ခဲလၢာ်လံနီၤ ခီဆၢကတီၢ်ဘၣ်န့ၣ် သးကပာ်လီၤလၢသးဖိလီၤမ့ၢ် သးတအိၣ်ခိးလၢၤဘၣ်နီၤ တဲဝဲဒၣ်ဒ်န့ၣ် တၢ်ဂ့ၢ်တၢ်ကျိၤန့ၣ်မၤသးဒ်န့ၣ်နီၤ Hello, hello, hello အဃိနီၤ today you no work ယတမၤတၢ်ဘၣ်နီၤ ယၤန့ၣ် ယတမၤတၢ်ဘၣ် အဝဲဒၣ်ယတမၤတၢ်လၢၤဘၣ် ယအိၣ်ဘှံးနီၤ ယကွၢ်ထွဲယဖိ ဆၢဖိလၢကၠိ သးပှၢ်လံ မၤတၢ်ပ့ၢ်အါလၢၤဘၣ် အိၣ်ဆူၣ်အိၣ်ချ့အါဘၣ်ယၤန့ၣ် သုကွၢ်ယၤ ယဘီၣ်လီၤဘၣ်ဆၣ်သနာ်က့ တၢ်အိၣ်ဆူၣ်အိၣ်ချ့တပီၢ်ဂ့ၤဘၣ် ယလဲၤမၤတၢ်တကဲဘၣ်နီၤ ယမၤတၢ်န့ၣ် ပှၤ ယမၤတပ့ၢ်ဘၣ် အဃိသတးန့ၣ်ဒီး ယအိၣ်လၢဒၢး ဒီးယဆ့ၣ်နီၤလၢ computer မဲာ်ညါ camera ဒီးယပျးလီၤယသးကဲအံၤလီၤနီၤ ယတၢ်ဆၢကတီၢ်မ့ၢ်အိၣ် ဒ်န့ၣ်လီၤနီၤ အဃိသတးန့ၣ် ပကလဲၤဒီးတၢ်ဂ့ၢ်အဂၤတထံၣ်တၢ်ပိာ်ထွဲန့ၣ်လီၤ. ပကတဲဝဲဒၣ်နီၤ ဘၣ်ဃးဒီး ထနါကံၣ်စနါ ထနါကံၣ်စနါမ့ၢ်ဘၣ် ထနါ အချရံယါ ဖါတံၢ်ခိၣ်လံၤလံၤ ခဲခဲန့ၣ် ပှၤလၢအဟူးဂဲၤတၢ်န့ၣ်နီၤ မ့ၢ်ဝဲဒၣ်ဖါတံၢ်ခိၣ်လံၤလံၤဒီးမ့ၢ်ကးဂၤန့ၣ်နီၤ အချရံယါန့ၣ်လီၤနီၤ အဝဲက့ၤမၤမူထီၣ်က့ၤဝဲဒၣ်တၢ်မ့ၢ်တၢ်တီအဃိသတးန့ၣ်နီၤ ဒ်အံၤ အဝဲဒၣ် တၢ်လၢသးစ့ၣ်ဝ့ၣ်စါန့ၣ် အိၣ်ဝဲဒၣ်သၢထံၣ်နီၤ နီၣ်ဂံၢ်တၢ တၢ်ပူၤလီၢ်န့ၣ် ဟဲကဲထီၣ်သးဒ်လဲၣ်, ဟဲကဲထီၣ်သးလၢမနုၤလဲၣ် မတၤမးစံးဆၢတဘၣ်ဒံးဘၣ်ခဲ ပၢၤကီၢ်ဟးစံးဆၢတဘၣ် ပှၤစံးဆၢတဘၣ်နီၤ အဝဲန့ၣ် နာ်ဝဲဒၣ်လၢတၢ်မၤသံ တၢ်သံတခါမ့ၢ်တၢ်မၤသံအီၤလီၤမ့ၢ်နီၤ အဝဲမ့ၢ်ဖါတံၢ်ဂၤန့ၣ် နာ်ဝဲဒၣ်ဒ်န့ၣ်အဖီခိၣ်န့ၣ် အဝဲဂုာ်ကျဲးစၢးမၤဖျါထီၣ်တၢ်မ့ၢ်တၢ်တီအဖီခိၣ်န့ၣ်နီၤ တၢ်ပူၤလီၢ်ဖးဒိၣ်တကိးန့ၣ်နီၤ တၢ်ပူၤလီၢ်ဖိဆံးန့ၣ်အိၣ်ဒီဒူၣ် ဒ်သိးပတဲန့ၣ် တၢ်ပူၤလီၢ်န့ၣ် အဝဲဒၣ်အဆူ 10 ဘျဲၣ်ကဲထီၣ် 22, 22 ကဲထီၣ်က့ၤလၢ 24 ဆူ တၢ်ပူၤလီၢ်အါထီၣ်အဂ့ၢ်န့ၣ်နီၤ အဃိသတးန့ၣ် တ make sense လၢပှၤနီတဂၤဘၣ်. အဃိန့ၣ် တၢ်ပူၤလီၢ်လီၤဆီဒၣ်ဖးဒိၣ်တဆူန့ၣ် ဟဲကဲထီၣ်သးလၢမနုၤလဲၣ် ဟဲကဲထီၣ်သးဒ်လဲၣ်န့ၣ် တုၤလၢခဲခဲအံၤန့ၣ်နီၤ မတၤမးစံးဆၢတဘၣ်ဘၣ် ပၢၤကီၢ်စံးဆၢတဘၣ်ဘၣ် ခဲခဲအံၤ အယကါမ့ၢ်လဲၤသံကွၢ်ဝဲဒၣ်ပၢၤကီၢ်လၢဟံးဝဲဒၣ် case န့ၣ် အတၢ်တဲဆၢအီၤတဘၣ်ဘၣ်နီၤ ပှၤအါဂၤန့ၣ် ဆိကမိၣ်ဝဲဒၣ်လၢတမ့ၢ်ဝဲဒၣ်ပာ်ကၤဘၣ်နီၤ နမၤကွၢ်ဝဲဒၣ် ဒ်လဲၣ်ဒ်လဲၣ်ဂ့ၤဂ့ၤန့ၣ် ယအိၣ်ဝဲဒၣ်လၢ Canada နီၤ ယအိၣ်ဝဲဒၣ်လၢ Canada British Columbia နီၤ အဝဲဒၣ်ဒ်အံၤ နမၤကွၢ်ဒ်လဲၣ်ဒ်လဲၣ်န့ၣ် တၢ်ပူၤလီၢ်န့ၣ်လဲၤသးတသ့ဘၣ်နီၤ ကဲထီၣ်သးဝဲဒၣ်လၢ ပာ်ကၤတသ့ဘၣ်နီၤ တၢ်ဂ့ၢ်လီၢ်ခံန့ၣ် ယကတဲပၠးသုလီၢ်ခံ နီၣ်ဂံၢ်ခံထံၣ်ထံၣ်လၢ ဖါတံၢ်အချရံယါန့ၣ် စ့ၣ်ဝ့ၣ်စါဝဲ တၢ်ဂ့ၢ်ခံထံၣ်ထံၣ်န့ၣ်နီၤ တဲမိၢ်န့ၣ် အလီၤတဲာ်လၢချံခံနီၢ်ကီၢ်ဧါ တဲဝဲဒၣ် အဃိန့ၣ် လဲၤသံကွၢ်ပှၤကညီပှၤစံးဆၢတဘၣ်နီၤ ဘၣ်တၢ်တခါ တုၤလၢခဲခဲအံၤန့ၣ်နီၤ အဃိန့ၣ် လဲၤသံကွၢ်ပၢၤကီၢ် ပၢၤကီၢ်စံးဆၢတဘၣ်ဘၣ်နီၤ အတဲဝဲဒၣ်တဲဝဲလီၤတံၢ်လၢ အဝဲဒၣ်ပၢၤကီၢ်တဲဝဲဒၣ်တၢ်လီၤတဲာ်လၢချံခံဧါ နာ်က့တမ့ၢ်တၢ်ဂီၤဖျါစဲနီပူၤနီၤ အဝဲတဲဝဲဒ်န့ၣ် အဒုးနဲၣ်ဘၣ်ပှၤတၢ်ဂီၤနာ်က့ မတၤဂၤမးတနာ်အီၤဘၣ် တၢ်တမ့ၢ်အဖျါလီၤတံၢ်လီၤဆဲးဘၣ် တၢ်လၢနမ့ၢ်မၤန့ၣ် ဘၣ်မၤ very detail မ့ၢ်နီၤ အဃိသတးန့ၣ် လီၤတဲာ်လၢချံခံနီၢ်ကီၢ်ဧါ မတၤဂၤမးစံးဆၢတဘၣ်ဘၣ်နီၤ အဃိသတးန့ၣ် အတၢ်ဖျါသးကဲကဲနီၤ သၢထံၣ်တထံၣ်န့ၣ် ဖါတံၢ်အချရံယါနီၤ တဲဝဲဒၣ်တၢ်ဂ့ၢ်နီၤ တဲဝဲဒၣ် တဲမိၢ်န့ၣ် သုတဲဝဲဒၣ်လၢအတၢ်လဲၤဆံၣ်ဆါလၢချံခံဒီး အဖီၣ်ဃာ်ဝဲဒၣ်စဲအခီၣ်ဒ့န့ၣ် တဲဝဲဒၣ် မ့ၢ်ဧါ မ့ၢ်အနီၢ်ကီၢ်ဧါနီၤ အဝဲန့ၣ် ကၠိတံ အဝဲဒၣ် ဒုးဘၣ်တိၢ်ဘၣ်ထံးဝဲဒၣ်တစဲတဂၤန့ၣ်လီၤနီၤ မ့ၢ်ဘၣ်တဲလၢတၢ်က့ၤ တၢ်ဂ့ၢ်အမိၢ်ပှၢ်တၢ်မ့ၢ်တၢ်တီကဖျါထီၣ်အဂီၢ်န့ၣ် အခိၣ်သ့ၣ်န့ၣ် မ့ၢ်ဝဲဒၣ်စဲလီၤ ဘၣ်မနုၤအဃိလဲၣ် ပှၤလၢအတဲဝဲဒၣ်လၢတဲမိၢ်ဆံၣ်ဆါလီၤတဲာ်လၢချံခံန့ၣ် အိၣ်ဒၣ်စဲလီၤအဃိန့ၣ်နီၤ တဲဝဲဒၣ် မ့ၢ်အဖီၣ်ဃာ်ဝဲဒၣ် တဲမိၢ်န့ၣ် ဖီၣ်ဃာ်ဝဲဒၣ်စဲအခီၣ်ဒ့နီၢ်ကီၢ်ဧါနီၤ အဃိသတးန့ၣ် မ့ၢ်သပှၢ်ကတၢၢ်စ့ၢ်ကီးဧါန့ၣ်နီၤ သုမ့ၢ်တဲလၢအမ့ၢ်န့ၣ် ဘၣ်မနုၤအဃိလၢနီၤ အဝဲတဲမိၢ် စဲအလိၤ စဲအခီၣ်ဒ့လၢတဲဝဲဒၣ်တဲမိၢ်ဖီၣ်ဃာ်အီၤန့ၣ် တဲမိၢ်အ DNA တဖျါဘၣ်လဲၣ်နီၤ အဃိသတးန့ၣ်နီၤ အဝဲမၤဝဲဒၣ်လီၤတံၢ်မး ဖါတံၢ်အချရံယါန့ၣ် detail မး အတၢ်သံကွၢ်သ့ၣ်တဖၣ်န့ၣ် ပၢၤကီၢ်စံးဆၢအီၤတဘၣ်နီတဖျၢၣ်ဘၣ်နီၤ ပၢၤကီၢ်လၢအမၤဝဲဒၣ် case တခါအံၤန့ၣ်နီၤ တၢ်ဂ့ၢ်န့ၣ် confuse နီၤ complicate အဃိသတးန့ၣ်နီၤ အဝဲ take long နီၤ ပှၤမၤတၢ်သ့ၣ်တဖၣ်န့ၣ်နီၤ လၢလီၢ်ခံကတၢၢ်န့ၣ် ဖါတံၢ်အချရံယါတဲဝဲဒၣ်ဒ်အံၤနီၤ ဘၣ်ဃးလၢ တၢ်ဂုာ်ကျဲးစၢးမၤဖျါထီၣ်တၢ်မ့ၢ်တၢ်တီန့ၣ် သုဆိကမိၣ်လၢသးပျုၢ်သးတီၤတမ့ၢ်ဘၣ်နီၤ သးဆိကမိၣ်လၢသးတအိၣ်ဒီးသးဖှဲးစံးဘၣ်တမ့ၢ်ဘၣ်နီၤ သးမူဒါသးတမ့ၢ်ဝဲဒၣ်ပီၢ်ရီ သးတမ့ၢ်ဝဲဒၣ်ပၢၤကီၢ်သးအနးတအိၣ်ဘၣ်ဆၣ်သနာ်က့န့ၣ် တဲဝဲဒၣ် သးအိၣ်ဒီးသးဖှဲးသးစံး တဲဝဲဒၣ် တဲဝဲဒၣ်ဒ်အံၤနီၤ အမဟါကအုတၢ်ကစီၣ်တခါန့ၣ် အဝဲတဲဖျါထီၣ်ဝဲလိၤလိၤခီပညီလၢ ပှၤကိးဝဲဒၣ်ပၢၤကီၢ်အမံၤပၣ်ဃုာ်ဒီးဝီဝဲၤတဖျၢၣ်န့ၣ်မ့ၢ်နီၤ အတၢ်မၢလီၤသး အတၢ်မၢလီၤပှၤဒ်သိးလၢ ပကဘၣ်မၤဖျါထီၣ်ဝဲဒၣ်တၢ်မ့ၢ်တၢ်တီတခါအံၤဒီး အဝဲဒၣ်သုးခိၣ် sorry ပၢၤကီၢ်ခိၣ်လၢအမံၤပၣ်ဒီးဝီဝဲၤတဂၤန့ၣ်နီၤ တဲဝဲဒၣ်လၢခီပညီ တဲမိၢ်အတၢ်ပူၤလီၢ်အခီၣ်ဒ့တကိး ဖးဒိၣ်တကိးန့ၣ် အကံၣ်ဒုၣ်ခၢၣ်သးတကိးန့ၣ်နီၤ တမ့ၢ်လၢအဘၣ်ဝဲဒၣ်ဒီးတၢ်ပူၤလီၢ်တဆူန့ၣ် တမ့ၢ်လၢကဲထီၣ်သးလၢပာ်ကၤဘၣ်နီၤ ပၢၤကီၢ်ကလီၤလၢန့ၣ်ဒီးပၢၤကီၢ်လီၤ ပၢၤကီၢ်တကီၢ် ပၢၤကီၢ်ဒုးလီၤသးလံနီၤ အဃိသတးန့ၣ်နီၤ အဃိန့ၣ် အဝဲဒၣ်ဖါတံၢ်အချရံယါလီၢ်ခံန့ၣ် ပှၤအိၣ်ကဒီးနီၤ မဟါန့ၣ် အတဲဝဲဒၣ်လၢပၢၤကီၢ်ဝီဝဲၤတဂၤန့ၣ်နီၤ ခီပညီကွဲးထီၣ်ဝဲဒၣ်တၢ်ဂ့ၢ်ခိၣ်တီန့ၣ် လဲၤတဲဝဲဒၣ်ဒ်အံၤဒ်အံၤလၢ တဲမိၢ်န့ၣ် လဲၤဆံၣ်ဆါလၢချံခံဒီး မၤလဲၤမၤက့ၤခဲခဲကဒီး အဝဲက့ၤတဲကဒီးလၢအဝဲဒၣ် အချရံယါန့ၣ် တဲကဒီးလၢ တဲဝဲဒၣ်ပၢၤကီၢ်ခိၣ်လၢအမံၤဝဲဒၣ်ဝီဝဲၤတဂၤန့ၣ်နီၤ တၢ်မၢသးနီၤ ခီပညီသးမ့ၢ်တမၤဘၣ်န့ၣ်နီၤ သးမ့ၢ်တမၤဒ်သိးအတၢ်တဲသးဘၣ်န့ၣ်အဃိန့ၣ် ပဝဲဒၣ်ပအိၣ်ဒီးတၢ်အုၣ်ကီၤသးလီၤတံၢ်လီၤဆဲးလၢပကမၤဖျါထီၣ်တၢ်မ့ၢ်တၢ်တီနီၤ အတၢ်မၢသးနီၤ သးမ့ၢ်တမၤဘၣ်န့ၣ်နီၤ ခီပညီအဝဲဒၣ်ကဘၣ်ဒိဘၣ်ထံးဒၣ်သးတၢ်ဖံးတၢ်မၤ သးလီၢ်သးလၤနီၤ သးကျိၣ်သးစ့မနုၤမနုၤသ့ၣ်ဝဲဒၣ် ယိၤအမၤသကိးတၢ်အိၣ်လၢဖှဲးဖှဲး ခီပညီပှၤဖီၣ်ဃံးဝဲသးတဆီဆီယဲဒ်မ့ၢ်နီၤ ဒ်န့ၣ်အသိးန့ၣ်နီၤ သးဘၣ်မၤလီၤဒီးသးမၤန့ၣ် သးမၤလၢတၢ်မ့ၢ်တၢ်တီလီၤနီၤ ဒီးတနံၤညါအံၤန့ၣ် အဝဲလဲၤပာ်ဖျါထီၣ်အသး တနံၤညါအံၤလၢယိၤကီၢ်နီၤ လၢယကွၢ်တၢ်ကစီၣ်န့ၣ် အဝဲဒၣ်တမ့ၢ် တမ့ၢ်ပအိၣ်မုာ်ဆါခီဘၣ်လၢ လၢမနၤကအုမးလၢအဝဲသ့ၣ်အမုၢ်ဝါထီၣ်တပၤန့ၣ် အဝဲလဲၤဝဲဒၣ်လၢ အယကၣ်အရူနီၤ လၢကလဲၤတဲသကိးတၢ် ဘၣ်ဃးလၢကမၢဝဲဒၣ်တၢ်အိၣ်ခိး ဝဲဒၣ်တစဲးဖိဘၣ်မနုၤအဃိလဲၣ်နီၤ ဖါတံၢ်အၡရံယါန့ၣ် 17 သီနံၤန့ၣ် အဝဲဝဲလဲၤဒိးစံးသးကဘၣ်လဲၤထံၣ်လိာ်အသးဒီးပၢၤကီၢ်စ့ၢ်ကီးတၢ်ကသမံသမိးတၢ်ဂ့ၢ်တၢ်ကျိၤ အဝဲကလဲၤထံၣ်ဝဲဒၣ်အါယကါန့ၣ်နီၤ ကလဲၤတဲဘၣ်ဝဲဒၣ်ဒ်သိးလၢခီပညီ မၤထီထီၣ်ဝဲဒၣ်တၢ်ဆၢကတီၢ်တစဲး သးကဟဲကၠီၤန့ၢ်ပၠးနၤ သးကတဲပၠးနၤ တၢ်မ့ၢ်တၢ်တီတၢ်အုၣ်ကီၤသးမနုၤ ဘၣ်ဆၣ်သနာ်က့နီၤ တၢ်လၢအါယကါန့ၣ် အဝဲ နဆိကမိၣ်ဒီးပှၤမၤတၢ်တအိၣ်ထဲတဲမိအ case တခါနီၤ ပှၤမၤတၢ် အါယကါန့ၣ်ကဲဒီးအ busy လၢမ့ၢ်တၢ်ကူၣ်လဲၤမၤဃးပှၤကညီအ case မ့ၢ်တၢ်မူၤတၢ်ဘှီးအ case အိၣ်ဒီဒူၣ်ဒီးအဃိန့ၣ် အ busy နီၤ တနံၤညါလဲၤန့ၣ် တတိကိးဝဲနီတဂၤဘၣ်နီၤ တတိကိးဝဲနီတဂၤဘၣ်ဘျီဒီး ဟဲက့ၤခီလီၤလီၤလီၤ သးအိၣ်ခိးတဝၢ်လၢလီၢ်ခံတနံၤလီၤနီၤ အဃ့တၢ်ဆၢဃ့အါထီၣ်တၢ်ဆၢကတီၢ်မ့ၢ်နီၤ ဘၣ်မနုၤအဃိလဲၣ်နီၤ ဘၣ်သ့ၣ်သ့ၣ်လၢနီၤ တၢ်မၤလီၤတ့ၢ်ဝဲဒၣ်တဲအဝဲဒၣ်စဲအတဲတၢ်န့ၣ် မ့မ့ၢ်ဝဲဒၣ်တၢ်နီၢ်ကီၢ်ဘၣ်မ့ၢ် မ့မ့ၢ်ဝဲဒၣ်အကးအကိးန့ၣ်နီၤ ခီပညီ တၢ်မၤတခါအံၤ case တခါအံၤန့ၣ် ကဆီတလဲကမ့ၢ် အဝဲ ကဆီတလဲက့ၤလၢအသီလီၤနီၤ ဒီးကဘၣ်ဆီတလဲဝဲဒၣ်အတဲကးကိးဒၣ် နလဲၤတဲလၢဆူၣ်လီၤလၢ တၢ်တခါန့ၣ်လီၤတသ့ဝဲလဲၣ်နီၤ နကဘၣ်မၤတၢ်မ့ၢ်တၢ်တီမ့ၢ်နီၤ ဒ်န့ၣ်အသိးန့ၣ်လီၤ. အဃိသတးန့ၣ် အဝဲဒၣ်အိၣ်စ့ၢ်ကီး ပှၤအိၣ်စ့ၢ်ကီးဝဲဒၣ်လၢအလီၢ်ခံဒ်န့ၣ်လီၤ. တဲဝဲဒၣ် ဒီးပှၤအါဂၤမၤမ့ၢ်ကမၤမ့ၢ် အဝဲသ့ၣ် play around နီၤ ပှၤဒ်အံၤ play ကၢ်မးနီၤ တမ့ၢ်လၢ play girl play boy လၢၤဘၣ် တၢ် play တကျါအံၤ play မနုၤလၢသ့ၣ်ညါလၢၤဘၣ်နီၤ play လီၤသးကၢ်မးန့ၣ်လီၤ. Play play သးသမူဟးထီၣ် တ play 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 လီၤတၢ်ဒ်အံၤနီၤ တညီဘၣ်နီၤ ဒီပုၢ်ဝဲၢ် အဝဲဒၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. အဃိန့ၣ်နီၤ ဖဲဖဲန့ၣ် အဝဲဒၣ် ပၢၤကီၢ်ဒုးအိၣ်တဂၤဒံး ပှၤ interview အီၤ ပှၤသံကွၢ်အီၤန့ၣ် ဘၣ်ဃးလၢတၢ်ဂ့ၢ်တခါအံၤနီၤ နၤတၢၣ်ယၤတၢၣ်တၢၣ်ဝ့ၤတၢၣ်ဝီၤလိာ်သးအံၤန့ၣ် တဲဝဲဒၣ်နမ့ၢ်မၤကဲကဲအံၤန့ၣ်နီၤ ဘၣ်ဃးလၢတၢ်ကၠီၤကျံၢ်တၢ်ကၠီၤကျီၤယါ အခီၣ်ထံးခါန့ၣ် ပၢၤကီၢ်န့ၣ် ဒုးအိၣ်ထီၣ်ဝဲဒၣ်ပှၤအိၣ်တ့ၢ်လၢချံပူၤတရၢန့ၣ် တၢ်ကမၣ်န့ၣ် မ့ၢ်ဝဲဒၣ်တၢ်ကၠီၤကျီၤမ့ၢ်နီၤ ယတဲဝဲဒၣ်လၢ ประมาท နီၤ တၢ်လၢ ประมาท န့ၣ် ကဲဒ်သိးလၢ နတလီၤတံၢ်တလီၤဆဲးဘၣ်နီၤ ပှၤကၠီၤကျံၢ်ကၠီၤကျီၤတရၢန့ၣ် ဒ်သိးပတဲန့ၣ်မ့ၢ်နီၤ နီၢ်ချံတသ့ဘၣ်လီၤတဲာ်မနုၤန့ၣ် တၢ်လၢ ประมาท နီၤ တၢ်လၢနကၠီၤကျံၢ်ကၠီၤကျီၤန့ၣ် ကဘၣ်ကဲထီၣ်သးဒီးပှၤကညီတဂၤလီၤမ့ၢ်နီၤ အန့ၣ် ပှၤအိၣ်တ့ၢ်တရၢန့ၣ် နဒုးကၠီၤကျီၤကိးဂၤဒဲးဒီး အဝဲလဲၤသးတသ့ဘၣ်နီၤ ပၢၤကီၢ်န့ၣ် တမ့ၢ်ကွၢ်လၢတၢ်သိၣ်တၢ်သီန့ၣ် အဃိန့ၣ် အတၢ်လီၤတံၢ်အတၢ်လီၤဆဲးန့ၣ် အမၤဖျါထီၣ်မ့ၢ်တသ့ဘၣ်န့ၣ်နီၤ မၤလဲၤမၤက့ၤလၢတဲမိအ case ခါအံၤန့ၣ်နီၤ အဝဲဒၣ်ကလဲၤတၢ်ကလီကလီခီပညီန့ၣ်နီၤ တၢ်ကမၣ်တအိၣ်လၢၤနီတဂၤဘၣ်ဂဲၤလီၤန့ၣ် တၢ်ကမၣ်ကက့ၤက့ၤအိၣ်ဂ့ၤလၢတဲမိလိၤလၢအနီၢ်ကစၢ်ဒၣ်ဝဲလဲၤဆံၣ်ဆၢလီၤတဲာ်လီၤ. မၤလဲၤမၤက့ၤလၢအဝဲကက့ၤကဲထီၣ်သးက့န့ၣ်ကမ့ၢ်နီၤ သးဘၣ်ယိၣ်တဲဝဲဒၣ် အဃိန့ၣ်နီၤ နဆူဝ့ၤဆူဝီၤ နတဲဝ့ၤတဲဝီၤလိာ်သးဒီးယုၢ်ဖဲန့ၣ်ဘျီဒ်န့ၣ် ခဲကနံၣ်န့ၣ် ပှၤသံတဂၤန့ၣ် free ခီလီၤလီၤနီၤ အဝဲတၢ် free နီၤ ကဘၣ်သံဝဲဒၣ်ကီလီၤလီၤ တၢ်ဘၣ်ယိၣ်နီၤ အဝဲဒၣ်ပၢၤကီၢ်ခိၣ်ဂၤန့ၣ် တဲဝဲဒၣ်ဒ်န့ၣ် ပာ်ဖျါထီၣ်ဝဲဒၣ်တၢ်ပဲာ်ထံနီၤဖးမ့ၢ်နီၤ မ့ၢ်မၤလီၤဒ်အံၤဒ်ယံာ်ယံာ်ဒ်ဘၣ်သ့ၣ်သ့ၣ်ပှၤသံတဂၤန့ၣ် ခဲကအုဒီးတၢ်မ့ၢ်တၢ်တီတဖျါထီၣ်ဘၣ်မဲာ်ညါဒီး အကသံလီၤလီၤ တၢ်ကမၣ်န့ၣ် ကက့ၤအိၣ်ဖှိၣ်လၢအကစၢ်အိၣ်ခဲလၢာ်န့ၣ်လီၤ. အဃိသတးန့ၣ် တဲဝဲဒၣ်ဒ်န့ၣ်ဒီး ပကလဲၤဝဲဒၣ်လၢ ပကတဲသကိးဝဲဒၣ်တၢ်ဂ့ၢ်ဘၣ်ဃးလၢမဲာ်တခါနီၤ အဝဲဒၣ်တၢ်လၢမဲာ်တခါန့ၣ်န့ၣ် အဝဲပှၤတတဲအဂ့ၢ်အါအါဘၣ်ဒီး အဝဲဒၣ် ပၢၤကီၢ်စ့ၢ်ကီးတတဲဝဲနီတဘျီဘၣ်နီၤ တၢ်လၢပၢၤကီၢ်န့ၣ်မ့ၢ် ပှၤမၤတၢ်ကစီၣ်ဖိမ့ၢ်ဂ့ၤ ပှၤထံဖိကီၢ်ဖိမ့ၢ်ဂ့ၤ ပှၤမ့ၢ်သ့ၣ်ညါတၢ်တမံၤမံၤ ပှၤမ့ၢ်သံကွၢ်အီၤန့ၣ်မ့ၢ်နီၤ အတတဲတၢ်ဘၣ် အတစံးဆၢတၢ်ဘၣ် ဟူထီၣ်ဟူထီၣ်ဒီးတဲဝဲဒၣ် private ဟူထီၣ်ဟူထီၣ်ဒီး private အိၣ်လၢ file ပူၤ တဲတသ့ဘၣ် တဲဖျါတန့ၢ်ဘၣ် တဲဖျါတဂ့ၤဘၣ် ကဘၣ်ဒိဝဲဒၣ်လၢနကလဲၤဒုးလီၤနသးလၢစံၣ်ညီၣ်ကွီၢ်အု case ကဘၣ်ဒိဘၣ်ထံး မၤဝဲက့န့ၣ်မးမးလီၤ အနီၢ်ကီၢ်မ့ၢ်အစံးဆၢတၢ်ဘၣ်တဘၣ် ပတသ့ၣ်ညါဘၣ်နီၤ အဃိန့ၣ် ဘၣ်ဃးလၢမဲာ်တခါန့ၣ်နီၤ ဖါတံၣ်အၡရံယါန့ၣ် စိတ်ဝင်စားဝဲဘၣ် အဝဲမ့ၢ်တတဲဝဲဘၣ်န့ၣ် အဝဲပတပာ်သးစ့ၢ်ကီးဘၣ်နီၤ အဝဲတဲဝဲဒၣ်ဒီး explain ဝဲတဆီတဆီဆီ နကနၣ်န့ၣ် လီၤဆိကမိၣ်ယံၤနီၤ တဲဝဲဒၣ် တဲမိၢ်အသံန့ၣ် အကၠိၣ်ဟဲက့ၤပှၤလဲၤထုးထီၣ်ဝံၤလီၢ်ခံန့ၣ် အစုညါသးအပူၤန့ၣ် အကၠီၤဃာ်ဝဲဒၣ်ဒီးမဲာ် မဲာ်အိၣ်လၢအစုညါသးအပူၤနီၤ မဲာ်န့ၣ်တမ့ၢ်တစဲးတမှဲၤဘၣ်နီၤ မဲာ်န့ၣ်တုၤလၢနကွၢ်ဖျါလီၤန့ၣ် မဲာ်လံမ့ၢ်နီၤ မ့မ့ၢ်ဒ်သိးမဲာ်ကဲဘူးထီနလိၤတစဲးတမှဲၤန့ၣ် အဝဲ ပတတဲအီၤလၢမဲာ်ဘၣ် မဲာ်အိၣ်လၢစုညါသးအပူၤန့ၣ် တဲဝဲဒၣ် ပှၤတတဲဝဲလၢအဂ့ၢ်အါအါဘၣ် ပၢၤကီၢ်တတဲဝဲအိးထီၣ်ကိးပူၤနီတထံၣ်နီတဘျီဘၣ်နီၤ အန့ၣ် ပှၤမ့ၢ်လဲၤသံကွၢ်ဒီးမ့ၢ် အကတဲဒၣ်ဝဲအိၣ်လၢ สำนวน ပူၤနီၤ အိၣ်လၢ file ပူၤ အိၣ်လၢ paper ဝဲပူၤလၢကၠီလၢအဝဲကမၤဝဲကန့ၣ်လီၤနီၤ ဘၣ်ဆၣ်သနာ်က့န့ၣ်နီၤ အဝဲဒၣ်ပှၤအါဂၤဟ့ၣ်တၢ်ဆိကမိၣ် တဲဝဲဒၣ် ပကတဲနီၤ တၢ်လၢမဲာ်န့ၣ်နီၤ သုဆိကမိၣ်စ့ၢ်ကီး ယဲပှၤတဲတဲတဲလၢယကနၣ်လဲၤကနၣ်က့ၤန့ၣ် အမ့ၢ်က့နီၤ အဒိ တဲက့ၤသၢ နလီၤတဲာ်ပျူလၢထံကျါန့ၣ် နကလဲၤဟံးမဲာ်ဖဲလဲၣ် နအိၣ်လၢတၢ်ဖးဖီမ့ၢ်ဧါ နကဂုာ်နသးသမူလၢထံကျါန့ၣ် နကလူၤကသါ နကပီၢ်ထံဧါ ဖဲဖဲန့ၣ် မ့ၢ်နကလီၤစံၣ်လၢထံလၢ တုၤလၢနမ့ၢ်လီၤစံၣ်လၢထံခံဒါဒၣ်လဲာ်န့ၣ် နကဖီၣ်ဝဲဒၣ်မဲာ် နကဝးဝဲဒၣ်မဲာ်အဂီၢ်န့ၣ် နဂံၢ်တအိၣ်လၢၤဘၣ် အဃိသတးန့ၣ်နီၤ အဝဲဒၣ်အမဲာ်န့ၣ် အိၣ်လၢစုညါသးပူၤန့ၣ် အလီၤဆိကမိၣ်ယဲနီၤ တၢ်လၢပှၤလီၤအုးသံလၢထံပူၤန့ၣ် ပှၤတစိၤအမဲာ်နီတဂၤဘၣ်လၢထံကျါန့ၣ်နီၤ အဃိသတးန့ၣ် ကဲထီၣ်သးန့ၣ် ကဘၣ်သံလၢတဲမိၢ်န့ၣ် ပှၤကမၤသံအီၤဆိ ဘျီန့ၣ် အဝဲဒၣ်ကဂုာ်အသးသမူလၢတၢ်လီၢ်လၢကဘၣ်အိၣ်ဒီးမဲာ်တတီၤတီၤ ချံပူၤန့ၣ်မဲာ်တအိၣ်ဘၣ် ထံကျါန့ၣ်မဲာ်တအိၣ်ကြီကြီဘၣ် ထံကျိတဘိန့ၣ်နီၤ အဃိန့ၣ် ပှၤကဘၣ်လဲၤကၠီၤလၢတၢ်လီၢ်လၢ မ့ၢ်အိၣ်အလီၢ်တီၤတီၤဒီး အဝဲန့ၣ်တချုးဖဲလၢအသံဘၣ်န့ၣ် ကဂုာ်အသးသမူနီၤ ကသူၣ်ဂဲၤ ကဂုာ်ကျဲးစၢးဖျၢၣ်န့ၣ် ကလဲၤကၠီၤဘၣ်မဲာ်န့ၣ် အဝဲဒၣ်ကကၠီၤတံၢ်ဘၣ်ဝဲဒီး တၢ်လၢနသံတပျၢ်န့ၣ် နကဆိၣ်ဟးသ့ၣ်ညါဘၣ်. နမ့ၢ်ဆိၣ်လီၤဒီး ဘၣ်သ့ၣ်နစုညါသးမ့ၢ်အိၣ်တီၢ်ပာ်ယဲဒီး မဲာ်ကအိၣ်တီၢ်ဝဲလၢနစုညါသးပူၤ ဘျီန့ၣ် ပှၤမ့ၢ်လဲၤတၢၤလီၤလၢထံကျါနီၤ ပှၤမ့ၢ်လဲၤတၢၤလီၤလၢထံကျါဘျီဒုန့ၣ်ယါ တၢ်နဆိၣ်လံဘျီဒုန့ၣ် နသံနာ်က့ဒီး အဝဲဒၣ်မဲာ်တကအိၣ်တီၢ်လၢနစုညါသးပူၤ ထံထံတဝၢ်နကြီကြီလၢၤဘၣ်မ့ၢ်နီၤ. အဃိန့ၣ် ကအိၣ်တီၢ်တၢ်လၢနစုညါသးပူၤလီၤ နမ့ၢ်လီၤစံၣ်အဆၢကတီၢ်န့ၣ်မ့ၢ်နီၤ. အဃိန့ၣ် တုၤဒၣ်လဲာ်လၢအဟဲက့ၤထီၣ်န့ၣ် မဲာ်အိၣ်ဒံးလၢအစုညါသးပူၤန့ၣ် အကစၢ်ဃာ်ဝဲဒၣ်မဲာ်ဟဲန့ၣ် ကဘၣ်အိၣ်ဝဲဒၣ်တပျၢ်လၢအကဘၣ်သံထီၣ်ဆိၣ် တၢ်လၢနမ့ၢ်ဆိၣ်ဆိၣ်လီၤနစုအကအိၣ်ဆိၣ်တ့ၢ်ယသးကဲန့ၣ်မ့ၢ်နီၤ. တဲဝဲဒၣ်ဒ်န့ၣ် ယဲတကျၢၤယဘၣ် အဝဲသ့ၣ်တဲလီၤအသးယဲန့ၣ်မ့ၢ်နီၤ. အဃိန့ၣ် တၢ်အဝဲတဲလၢတဲက့ၤန့ၣ် ကနၣ်လီၤဆိကမိၣ်ယဲနီၤ သုဆိကမိၣ်ဃဲဃဲ ပှၤလီၤတဲာ်လၢထံကျါ ပှၤကလဲၤကၠီၤဃာ်မဲာ်န့ၣ် လၢတၢ်ဖးဖီန့ၣ် မဲာ်ညါတအိၣ်ဒီတလိၣ်ဘၣ်နီၤ. ဒီးဒ်န့ၣ်အသိးနီၤ ခူထၢနီၤ ခူထၢန့ၣ် တဂၤဃီပတဲဝဲဒၣ်လၢ ဖါတံၢ်တဂၤဃီလၢအအံၤနီၤ အဖျီၣ်ခိၣ်ဖျီၣ်အဝဲမၤဝဲဒၣ်လၢ ပှၤ အသက်ကယ်ဆယ်ရေး ambulance မၤသးသမူ ဖါတံၢ်တဂၤအံၤလီၤနီၤ အဝဲအိၣ်ဝဲဒၣ်ဒီးတဲမိၢ်အကၠိၣ်လၢအဝဲလဲၤထုးထီၣ်ဝဲဒၣ်တဲမိၢ် ထံၣ်န့ၢ်တဲမိၢ်အကၠိၣ်လၢအနီၢ်ကစၢ်ဒီးဟဲက့ၤတွံၢ်ဝဲနီၤ ထံၣ်ဝဲဒၣ်ခဲလၢာ်လီၤ တၢ်အိၣ်သးတၢ်ကဲထီၣ်သး မၤအသးန့ၣ်နီၤ လၢအပူၤကွံာ်န့ၣ် အဝဲတဲဘၣ်ဃးလၢတဲမိၢ်အမဲာ်ပိာ်အမဲာ်လီၤဖျုးဟဲန့ၣ်နီၤ ခီပညီ သးတကွၢ်လီၤထံၣ်ဘၣ် သးဆိကမိၣ်သးထံၣ်ဒ်န့ၣ်ဒီးသးတဲဒ်န့ၣ်လီၤနီၤ အဃိန့ၣ်မ့ၢ်တၢ်သးတၢ်ကမၣ်လီၤ ဘၣ်ဆၣ်သနာ်က့န့ၣ်နီၤ ခဲခဲအံၤဒီးဘၣ်ဃးလၢခူအဆရံယါတဲဝဲဒၣ်လၢစုလၢအဖီၣ်ဃာ်ဝဲဒၣ်မဲာ်တခါန့ၣ် အမ့ၢ်နီၤ တၢ်ခါန့ၣ်ဒုးသးထံၣ်လၢသးမဲာ်သပှၢ်ကတၢၢ် သပှၢ်ကတၢၢ်လီၤမ့ၢ် တဲဝဲဒၣ် တဲမိၢ်န့ၣ် အစုညါသးပူၤန့ၣ် အတၢ်ကၠီၤဃာ်မဲာ်သပှၢ်ကတၢၢ်လီၤ သးထံၣ်နီၤ နာ်က့သးတပာ်သးစ့ၢ်ကီးဘၣ် တၢ်ဂ့ၢ်တခါန့ၣ် နာ်က့ဒီးမ့ၢ်ဘၣ်ဃးလၢအပူၤလီၢ်ပူၤကျဲလၢအ body ဒီတဂၤန့ၣ် သးထံၣ်လၢသးမဲာ်နီၤ သးအိၣ်တၢ်ဆၢကတီၢ်ဖဲန့ၣ် အတၢ်အိၣ်ပှဲၤဆူ အတၢ်အိၣ်ဖဲလဲၣ်တီၤဖဲလဲၣ်တီၤ အပိၢ်စၢ်မၤသးကဲလဲၣ်န့ၣ် အအိၣ်လၢသးမဲာ်ချံပူၤတုၤခဲခဲလီၤမ့ၢ်တလီၤမၢ်ဘၣ် အဃိန့ၣ်န့ၣ် ဒီးသးကွၢ်လၢအခီၣ်ထံးခါဒၣ်တၢ်ပူၤလီၢ်ဒုးအိၣ်ဒုးအိၣ်နာ်က့ အတအိၣ်ပသ့ၣ်ညါတဘၢဘၢဒ်သိးလၢတုၤလၢခဲခဲအံၤ တၢ်ကပာ်ဖျါထီၣ်ဝဲဒၣ် အဆူ20ဘျဲၣ်ညါဘၣ် ခဲလၢာ်ခဲဆ့အဒိၣ်ဒီးဆံးမ့ၢ်နီၤ အဒိၣ်တုၤလၢဆံး အဃိန့ၣ်န့ၣ် သးတၢ်ခွဲးတၢ်ယာ်မ့ၢ်အိၣ်လၢသးမ့ၢ်ထံၣ်ဘၣ်က့ၤဝဲဒၣ်တဲမိၢ်အကၠိၣ်အသီတဘျီန့ၣ်နီၤ ခီပညီ အတၢ်ပူၤလီၢ်အိၣ်ဖဲလဲၣ် အတၢ်အါထီၣ်ဖဲလဲၣ်န့ၣ် သးကသ့ၣ်ညါမ့ၢ်သးစံးဆၢကဘၣ်နီၤ အဃိသတးန့ၣ် မ့ၢ်တဲညါန့ၣ်ဒီး ပၢၤကီၢ်န့ၣ်တဲကဒီးဝဲဒၣ်လၢခီပညီ တၢ်လၢနသံသီသီနာ်က့တၢ်သီသီန့ၣ် နဘ့ၣ်န့ၣ် အကဝါဒံးလီၤမ့ၢ် အဃိန့ၣ် နတၢ်ပူၤလီၢ်န့ၣ် တပီဖျါအါဘၣ် တဲဝဲဒၣ်ဒ်န့ၣ် အဝဲသ့ၣ်အတဲကဒီးဝဲဒၣ်ဒ်န့ၣ် နဘ့ၣ်န့ၣ် က normal ဒိၣ်တစဲးဖိဃီန့ၣ် နတၢ်ပူၤလီၢ်န့ၣ် တစဲးတမဲာ်လီၤဆီဒၣ်တၢ်ပှၤလၢအညၣ်ဝါန့ၣ် အတၢ်ပူၤလီၢ်တဖျါအါအါဘၣ်မ့ၢ်နီၤ အကွံအကွီန့ၣ် တပီဖျါဘၣ်ဒီးအမ့ၢ် မ့ၢ်တၢ်တခါန့ၣ် နက့န့ၣ် နကဲပှၤသံနကၠိၣ်န့ၣ်မ့ၢ်နီၤ တၢ်ပာ်နၤဒ်ယံၤန့ၣ် နကဒံထီၣ်သူ နကဒံထီၣ်သူလီၤန့ၣ် နတၢ်ပူၤလီၢ်န့ၣ် အကွဲးန့ၣ် ကဟဲဖျါအါထီၣ်အါထီၣ်န့ၣ်လီၤ တဲဝဲဒၣ်ဒ်န့ၣ်ကဒီး ကနၣ်ဒီးဘၣ်ကဒီးက့နီၤ အဃိန့ၣ်န့ၣ် မ့ၢ်အဘၣ်က့ၤဖဲလဲၣ်ဂၤ ကမၤအံၤဖဲလဲၣ်ဂၤသ့ၣ်ညါလၢၤဘၣ်နီၤ အဃိန့ၣ် ဖါတံၢ်ထါနီၤ ခူထါတဂၤအံၤန့ၣ် တဲဝဲဒၣ်ဒ်န့ၣ်လီၤနီၤ မ့ၢ်ဒ်သးထံၣ်တပှၢ်တၢၢ်လၢအစုညါသးပူၤနီၤ ဖဲန့ၣ်နီၤ အဝဲဒၣ် ပှၤအါဂၤဆိကမိၣ်ပာ်သူၣ်ပာ်သးလၢမဲာ်တခါန့ၣ် အါထီၣ်ဝဲဒၣ်န့ၣ်လီၤ ဘၣ်ဃးလၢတဲမိၢ်ဖီၣ်ဃာ်ဝဲဒၣ် မဲာ်လၢအစုညါသးပူၤန့ၣ်လီၤ ဒ်လဲၣ်ဂ့ၤဒ်လဲၣ်လဲၣ်ဂ့ၤနီၤ အဝဲဒၣ်ဖါတံၢ်အဆရံယါန့ၣ် ဂုာ်ကျဲးစၢးမၤတၢ်မ့ၢ်တၢ်တီဒီး နီၣ်ဂံၢ်တၢလၢအဝဲန့ၣ် ထီဘိန့ၣ် စူၤထံးဝဲဒၣ် စဲတဂၤန့ၣ်လီၤနီၤ အဝဲတတဲတၢ်မ့ၢ်တၢ်တီဘၣ်အဃိန့ၣ် အတဲတၢ်ကတိၤဒ်န့ၣ်အဃိန့ၣ် ပၢၤကီၢ်န့ၣ် ဘၣ်မၤထွဲဝဲဒၣ် ဒုးအိၣ်ထီၣ်ဝဲဒၣ် တၢ်အုၣ်ကီၤသးလၢ အတူးသ့ၣ်တဖၣ်လၢကဖျိးဝဲဒၣ်ကလိၤလီၤသးဒီးတဲမိၢ်တၢ်ကတိၤသ့ၣ်တဖၣ်န့ၣ်နီၤ တဲဝဲဒၣ်ဒ်န့ၣ်လီၤ သးနာ်ဝဲဒၣ်လၢဒ်လဲၣ်ဒ်လဲၣ်နီၤ တဲမိၢ်အတၢ်သံန့ၣ် မ့ၢ်ဝဲဒၣ်တၢ်မၤသံအီၤ ဖးနးဖးဆူၣ်ညါန့ၣ်လီၤနီၤ ကနၣ်ဝဲဒၣ် ကနၣ်တဲဒၣ်န့ၣ် ဘၣ်စ့ၢ်ကီးနီၤ တၢ်လီၢ်လၢအဝဲသ့ၣ်ဟးဒိးလိာ်ကွဲချံအလီၢ်န့ၣ် မဲာ်တအိၣ်ဘၣ်နီၤ ထံကျိမဲၢ်နါကၢ်ဖးယါန့ၣ် မဲာ်တအိၣ်စ့ၢ်ကီးဘၣ် ကၢခိၣ်န့ၣ်နီၤ အဝဲဒၣ်အဃိသတးန့ၣ် အလီၤဆိကမိၣ်ဒိၣ်မးန့ၣ်လီၤ ဒီးတၢ်ထံၣ်န့ၢ်စ့ၢ်ကီးဝဲဒၣ်လၢ ဖဲလၢအဝဲသ့ၣ်ဟဲက့ၤစဲးဝဲဒၣ်ချံဆၢကတီၢ်န့ၣ်နီၤ အဝဲဒၣ်ခူကၠီမ့ၢ်ခူပီလဲၣ်တဂၤ ပိာ်ခွါတဂၤနီၤ အဝဲဘ့ၣ်လီၤဝဲဒၣ် အခီၣ်ဖံးလီၤတကျိးလီၤဝဲဒၣ်မဲာ်တ့ၢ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 ်န့ၣ် အဝဲဒၣ် camera ဒိပာ်ဃာ်ဝဲအိၣ်ဝဲဒၣ်ဒ်လီၤ ဘျီဖဲန့ၣ် အဝဲဆီတလဲက့ၤဝဲဒၣ်အခီၣ်ဖံးလၢအသီတခိၣ် မ့ၢ်မ့ၢ်သ့ၣ်ညါဘၣ်နီၤ ပှၤတဲဝဲဒၣ်ဒ်န့ၣ်န့ၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်ဒီး ပဟဲ update တဲဘၣ်န့ၣ်လီၤက့ၤသးန့ၣ်လီၤနီၤ ဒီပုၢ်ဝဲၢ်နီၤ တဲပသံတၢ်တခါအိၣ်ပသံ24မံးနံးမ့ၢ်တၢ်ဂ့ၤ ယကွၢ်ဝဲဒၣ် comment တကဲးနီၤ မ့ၢ်ဘၣ်သး သုကွၢ်တၢ်မ့ၢ်အိၣ်န့ၣ် သုကွၢ်ယကစံးဆၢသု ယတဲမ့ၢ်ဘၣ်မ့ၢ်နီၤ အဃိန့ၣ် မ့ၢ်ဘၣ်အဲၣ်ဒိး comment န့ၣ် comment ဒီးပကတဲသကိးတၢ်နီၤ Today no work တနံၤညါ ယတမၤတၢ်ဘၣ်ဒီး ယတမၤတၢ်နီတနံၤ ယမၤလီၤတၢ်လၢ computer မဲာ်ညါ ယဆ့ၣ်နီၤဒီးယ pro လီၤ ယကလံၤလၢတၢ်မဲာ်ညါလၢ camera မဲာ်ညါ Yes, God bless you နီၢ်ဖိ you too. တၢ်န့ၣ်တညီစ့ၢ်ဘၣ်. Thank you, the news about the demo. Hello sister, hello. မ့ၢ်လီၤ ယလီၤဘၣ်လၢထံကျါလံ ယတနီၣ်ဖီၣ်တၢ်နီတမံၤဘၣ်. ဒီးတၢ်ဂ့ၢ်တခါန့ၣ်မ့ၢ်နီၤ အဃိန့ၣ် သုဆိကမိၣ်က့ၤနီၤ တဲမိၢ်အဂ့ၢ်န့ၣ် အမၤသးဒ်သိးဒီး အဝဲဒၣ် မ့ၢ်မဟါကအုမတဂၤကွဲးယၤ comment တဂၤလဲၣ်, အတဲဝဲဒၣ်တဲမိအတၢ်ကစီၣ်တခါအံၤ အတၢ်လီၤဂာ်ဒ်သိးလၢ ပှၤထိဆဲလီၤမီၤ, အမ့ၢ်ဆဲန့ၣ် ပှၤထိဆဲရၢန့ၣ်ကွၢ် အဝဲသ့ၣ်စွဲမးနီၤ ဒွးဆဲ ဆၢကတီၢ်ဘၣ်ဒွးဆဲ ထိဆဲ နၣ်ရံၣ်ဘၣ်ကွၢ်ဆဲကနၣ်ဟးထီၣ်, အပိၢ်စၢ်လီၤဂာ်ဒ်သိးပှၤထိဆဲ ပှၤစွဲဆဲလီၤနီၤ တဲမိတၢ်ကစီၣ်ခါအံၤနီၤ, Miss you voice ရၤမုၣ် voice, okay. အဃိသတးန့ၣ်ဒီး ဒီပုၢ်ဝဲၢ်ပှၤလၢအမ့ၢ် မိၣ်သး ယနာ်ဝဲဒၣ်လၢတဲမိအတၢ်ဂ့ၢ်န့ၣ်မ့ၢ် အဝဲဒၣ်က update သးကိးမုၢ်နံၤလီၤခဲခဲန့ၣ်နီၤ, အဃိသတးန့ၣ်ဒီး ပကအိၣ်ခိး share န့ၢ်လီၤကဒီးသးလၢလီၢ်ခံဒီး ဘၣ်ဃးလၢတဲမိအတၢ်ဂ့ၢ်တနံၤညါ ယ share လီၤသးတၢ်ကစီၣ် update ဆိကမိၣ်အိၣ်ပှဲၤန့ၣ်လီၤနီၤ, အဃိန့ၣ် ဘၣ်အလဲၤအက့ၤ တၢ်သ့ၣ်တဖၣ်န့ၣ်အဖီခိၣ်န့ၣ် ယဲဒုးယတၢ်ဆိကမိၣ်ဒီးယခိၣ်နူာ်ဒုး အဝဲဒၣ်အတဖျၢၣ်ဃီဒီး ဖါတံၢ်အစရ့ယါဂၤလီၤနီၤ, ဝဲဒုးပမၤတၢ်တသ့နီတမံၤဘၣ် အိၣ်လၢပဘၣ်ဆိကမိၣ်စၢၤ ပအါပ့ၤစၢၤဒ်သိးလၢတၢ်မ့ၢ်တၢ်တီကဖျါထီၣ်လီၤနီၤ, ပှၤလၢအမၤဝဲဘၣ်ကျးဒီးမၤဝဲလီၤနီၤ, ပှၤလၢအမၤဝဲတဘၣ်ဝဲကျးန့ၣ် ကွၢ်ဆါမဲာ်ဒၣ် အိၣ်ဖဲတၢ်လီၢ်ခံန့ၣ်လီၤ. အဃိန့ၣ်နီၤ သုးခိၣ် ပလံၤခိၣ်ကျၢၢ်အိၣ်တဂၤတဲဝဲဒၣ်လၢသးဘၣ်ယိၣ်ထဲလီၤလၢမုၢ်တနံၤန့ၣ်နီၤ, အတၢ်ကတၢၢ်တသ့နီတဘျီဘၣ်နီၤ, ပာ်ဒ့ၣ်ပာ်ကမၣ်လိာ်သး တၢၤလီၤဃီၤလၢဂၤအိၣ်ဘျီ တၢၤဃီၤလၢအဘျီယံာ်လီၤလၢပှၤတဂၤန့ၣ် ကဘၣ်သံကီလီၤလီၤလၢ ပှၤအိၣ်တ့ၢ်တရၢန့ၣ် တၢ်ကမၣ်တအိၣ်နီတဂၤဘၣ်ကါနီၤ, တၢ်ကမၣ်မ့ၢ်လီၤတၢ်အီၤလၢပှၤသံတဂၤန့ၣ် လိၤဘျီဒုး ပှၤဂၤန့ၣ် ပှၤဂၤညီလၢအဂၤန့ၣ် တၢ်ကမၣ်တအိၣ်လၢၤဘၣ်ဒီးကပူၤဖျဲးန့ၣ်လီၤနီၤ, န့ၣ်လီၤဘၣ်ယိၣ်ဒိၣ်မး ဒီပုၢ်ဝဲၢ်ပှၤအါဂၤဂုာ်ကျဲးစၢး တၢ်မ့ၢ်တၢ်တီဖျါထီၣ်နီၤ, တဖျါထီၣ်တဖျါထီၣ်လၢနီတဘျီဘၣ်န့ၣ်လီၤနီၤ, 4:20 AM နီၤ, 4:20 AM နအိၣ်ဖဲလဲၣ်ပာ်လီၤ နအိၣ်လၢ ယိၤကီၢ်ဧါ မ့မ့ၢ်4:20ဒုး မ့ၢ်ပှၤညီလၢမံဂဲၤထၢၣ်ဂီၤတရၢန့ၣ် 4:20ဒုး ဂဲၤထၢၣ်အီၣ်ခီမုၣ် coffee အီၣ်တၢ်နုၢ်ထံတူဖိဘှဲဘှဲလံနီၤ, အဃိသတးန့ၣ် မ့မ့ၢ်လၢပှၤမံဒ်သိးယၤကျါဒုး 4:20ဒုး ယမံလၢသီဒုးလီၤနီၤ, ယမံနီၤကးလီၤ ဂဲၤဘၣ်လၢဆၢဖိလၢကၠိလီၤဂဲၤထၢၣ်န့ၣ် ဖံးကၠိဖံးရ့ ကၠီၣ်မဲာ်ကၠီၣ်နါတန့ၣ် ကွၢ်ကွၢ်တၢ်ကစီၣ် ဟါလီၤခီကွၢ်တၢ်ကစီၣ်ဘျီဒုး မုၢ်နၤဃီတချုးမံအီၤ ယဘၣ်ကွၢ်ကွၢ်ကွၢ်တၢ်ကစီၣ်လီၤ ယထၢဖှိၣ်ပာ်ကနၣ်ပာ်နီၤ ဘျီဒုး မုၢ်ဆ့ၣ်ထီၣ်န့ၣ်လီၤ ပတဲဘၣ်န့ၣ်လီၤသးအံၤန့ၣ်မ့ၢ်နီၤ တၢ်လၢနကနၣ်တၢ်ကစီၣ်တဘိတဘိဘျီဒုး သးတၢ်ဂ့ၢ်တၢ်ကျိၤကက့ၤပာ်ဖှိၣ်သး နဘၣ်ကနၣ်တဘျုး channel ညါ ကနၣ်တဘျုး channel ဘျီမးန့ၣ် ပတဲဘၣ်လီၤက့ၤသးန့ၣ် အဝဲက့ၤစိၣ်ဂ့ၤမ့ၢ်နီၤ အဃိသတးန့ၣ် ဒီပုၢ်ဝဲၢ် ပကထံၣ်လိာ်သးဒီးလၢခဲမုၢ်ဆ့ၣ်လီၤနီၤ ယတဲဒၣ်တလၢသုကနၣ်တကဲဘၣ် 28 မံးနံးလံ တနံၤညါန့ၣ် ယအိၣ်ဝဲဒၣ်တၢ်ကစီၣ်အသီတခါကဒီးလၢ ပတဲန့ၢ်လိာ်သးထဲတၢ်ကစီၣ်န့ၣ် တၢ်သူၣ်တမုာ်တၢ်သးတမုာ်နီၤ မဟါယတဲတၢ်ကစီၣ်န့ၣ် အဝဲအလီၤဘၣ်အၢပှၤညီနီၤ နၢ်တဝဲအ့ၣ်သးအီၣ်က့ၤမံၤတဝံၣ်လၢၤဘၣ်ဒီး ဝံသးစူၤကလီ ဒီးယတဲဝဲဒၣ်တၢ်တိၢ်ညၣ်အုၣ်တိၢ် သီၣ်ထံဖးတိၢ်ညၣ်အုၣ်ကျါန့ၣ်မ့ၢ်နီၤ ဘၣ်ဃးဒီးဖုသးပှၢ်ဂၤန့ၣ်န့ၣ်နီၤ ကစၢ်ခဲလၢာ်ကစၢ် စီၤပၤခဲလၢာ်စီၤပၤ ဖုသးပှၢ်ဂၤန့ၣ်ဒီး တဲဝဲတနီၤနီၤတတဲလၢတဂ့ၤနီၤ တမ့ၢ်ဘၣ် ယတဲန့ၣ် ယအဲၣ်ဒိးလၢပှၤကညီဖိ အအိၣ်လၢ Malaysia န့ၣ် ပှၤကညီဖိအိၣ်က့နီၤ အဝဲဒၣ် ယတဲတဲတၢ်တခါန့ၣ်တမ့ၢ်ဘၣ် ယဒီးယတဲတၢ်ဘၣ်အၢခါန့ၣ်တမ့ၢ်လၢ ယသးယတၢ်ပာ်သူၣ်ပာ်သးအိၣ်လၢယအဲၣ်ဒိးတဲပၠးသုတၢ်ဘၣ်အၢတမ့ၢ်ဘၣ် ခီပညီ တၢ်လၢအကတၢၢ်န့ၣ် သုမ့ၢ်ကွၢ်ဝဲဒၣ် တၢ်တရၢန့ၣ် ပအီၣ်န့ၣ် ပဘၣ်ပလီၢ်သးမ့ၢ် ယတဲဒ်န့ၣ်မ့ၢ်နီၤ ယသမူသကိးတနီၤန့ၣ် ကနၣ်တဘူၣ်ဘၣ်ဒီးဝံသးစူၤကလီနီၤ ကနၣ်မ့ၢ်ဘူၣ်ဘၣ်ဒီးကနၣ်တဂ့ၤ တၢ်တဘူၣ်စ့ၢ်ကီးဘၣ်လီၤသးဘၣ်အၢနီၤ ခဲမဟါန့ၣ် ခဲရှဲန့ၣ်သး တၢ်ကစီၣ်လၢအမုာ် တၢ်ကစီၣ်လၢအမုာ်အခိၣ်တီန့ၣ် မ့ၢ်ဝဲဒၣ်နီၤ အဲၣ်ခူသူၣ်ဘၣ် ကၠိသရၣ်နီၤ အကဲကၠိဖိဒီး ကၠိသရၣ်အဲၣ်ခူသူၣ်လိာ်သးနၤဧၢ တဲတဲဖျါဘၣ် နာ်က့လၢမုၢ်နံၤခံကတၢၢ်န့ၣ် ကဲဝဲဒၣ် the dream come true မ့ၢ် တၢ်မံမီၢ်လၢပှဲၤလၢတၢ်တပာ်သးဘၣ်န့ၣ်လီၤ. ပှၤခံဂၤန့ၣ်နီၤ အဝဲဒၣ်ကၠိသရၣ်ဒီးကၠိသရၣ်မုၣ် မုၢ်မးနီၤ story တခါန့ၣ် တၢ်နီၢ်ကီၢ်စ့ၢ်ကီးလီၤ ဟဲလၢတၢ်ကစီၣ်ဒီးအဝဲသ့ၣ်န့ၣ် ကဖျီအသးဖဲ 15 သီဧါ တလါညါ15 သီန့ၣ် ကဖျီအသးလီၤ. အဃိန့ၣ် အဝဲတဲလီၤ အဝဲသ့ၣ်အ story န့ၣ် very interesting လီၤ. အဃိန့ၣ် ယက share ပၠးနီၤမ့ၢ်နီၤ ပတဲလီၤသးထဲတၢ်ကစီၣ်လၢအနၢအုၣ် တၢ်ကစီၣ်အတမုာ် တၢ်သံတၢ်ပှၢ် ပကတဲန့ၢ်ကီးသးတၢ်ကစီၣ်လၢတၢ်အဲၣ်တၢ်ကွံတၢ်လၢအမုာ်တဘျီဘျီယဲနီၤ. အဃိသတးန့ၣ် ပကထံၣ်လိာ်သး bye bye လီၤ ဒီပုၢ်ဝဲၢ်